နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယလဲၤဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါလၢ KNU အ page အပူၤန့ၣ်လီၤ. တၢ်ကစီၣ်တခါန့ၣ် ကွဲးလီၤဝဲဒၣ်ပူၤကွံာ် ကအိၣ် 11 နၣ်ရံၣ်လံ လၢမုၢ်ဂီၤလံကွဲးလီၤဝဲဒၣ်. တၢ်ကစီၣ်န့ၣ် အဝဲကွဲးလီၤအခိၣ်တီကကအံၤ KNLA သုးရ့ၣ် 9 ထီၣ်ဒုးမၤန့ၢ်ပယီၤသုးမီၤစိရိၤသုးတြဲၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ. မုၢ်နံၤမုၢ်သီခီန့ၣ် 2026 နံၣ် လါမ့ၤ 3 သီ KNU လီၢ်ခၢၣ်သး ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လၢဒိၣ်အပူၤ ဖဲ 2026 နံၣ် လါမ့ၤ 2 သီ ဟါခီ 9 နၣ်ရံၣ် 30 မံးနံးအဆၢကတီၢ် ပယီၤသုးမီၤစိရိၤသုးတြဲၤ လၢအိၣ်ဆီလီၤအသးဖဲ ပ့စလိၣ် ဒီးသူးထ့ကိအဘၢၣ်စၢၤ လ့ၣ်မ့ၣ်အူကျဲနီၣ်ဂံၢ် 147 တိၤန့ၣ် ဘၣ်တၢ်လဲၤထီၣ်ဒုးအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 3 သုးရ့ၣ် 9 သုးလီၤဆီတဖၣ်အဃိ ပယီၤသုးမီၤစိရိၤတကပၤ သုးခိၣ်ခံဂၤ ဒီးသုးဖိသၢဂၤ သံကွံာ်ဝဲဒၣ်န့ၣ်လီၤ. အဝဲအံၤလၢသုးက့ 3 တကပၤ ဒီးပှၤလၢအဟူးဂဲၤတဘျီညါအံၤမ့ၢ်ဝဲဒၣ် သုးရ့ၣ် 9 သုးလီၤဆီတဲဝဲဒၣ် လဲၤထီၣ်ယါဝဲဒၣ် ပယီၤသုးတြဲၤတခါအံၤန့ၣ် အသုးခိၣ်သံညီခံဂၤ ဒီးအသုးဖိန့ၣ်သံဝဲဒၣ်သၢဂၤ အခီပညီသံဝဲခဲလၢာ်န့ၣ် ယဲၢ်ဂၤန့ၣ်သုန့ၣ်လီၤ. ကွဲးဝဲဒၣ်ဂၤဆူမဲာ်ညါ လၢတၢ်လဲၤထီၣ်ဒုးဝဲပယီၤသုးမီၤစိရိၤသုးတြဲၤတဘျီအံၤ KNLA တကပၤ မၤန့ၢ်ဝဲကျိယဲၢ်ခိၣ် ဒီးသုးပီၣ်လီတနီၤန့ၣ်လီၤ. တဘျီဃီ ဒွဲၣ်အူမၤဟးဂီၤကွံာ်ဝဲ ပယီၤသုးမီၤစိရိၤဒဲသၢဖျၢၣ် ဒီးက့ၤဂုာ်က့ၤအသးလၢတၢ်ဘံၣ်တၢ်ဘၢအပူၤ, ဒီး KNLA တကပၤ တၢ်သံတၢ်ဘၣ်ဒိတအိၣ်ဝဲနီတမံၤဘၣ်န့ၣ်လီၤ. တၢ်န့ၣ်အခီပညီ အဝဲဒၣ်လဲၤခးလဲၤမၤပျီမၤရှဲကွံာ်ဝဲဒၣ် တၢ်တၢ်ဝံၤဘျီန့ၣ်ဒီး တၢ်ဖံးတၢ်မၤဝံၤဘျီန့ၣ် တဲဝဲဒၣ်လၢဂုၤက့ၤအခံလီၤ, က့ၤလီၤ. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢအံၤ ကျဲးစၢးဒုးလီၤပှီၢ်ဝဲ ပယီၤသုးမီၤစိရိၤ လၢထံရူၢ်ကီၢ်သဲး ဒီးဒုးယၤအကျဲသ့ၣ်တဖၣ်ထီဘိ, ဒီးကျဲးစၢးသူၣ်ထီၣ်ဝဲ Federal Democracy ကီၢ်စၢဖှိၣ် လၢပှၤကမျၢၢ်ဖိတဖၣ်လိၣ်ဘၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ကဒီးဝဲဒၣ်တၢ်ဟူးတၢ်ဂဲၤ မ့ၢ်တဒိၣ်ဒိၣ်မုၢ်မုၢ်ဘၣ် ဘၣ်ဆၣ်သနာ်က့ဒီး ကဲထီၣ်တၢ်ပာ်ကဖၢလၢပသး လၢပသုးမုၢ်သံၣ်ဘိသ့ၣ်တဖၣ် အသုဝဲတဂၤလၢလီၢ်လၢကျဲ, တဂၤလၢသုးက့, တဂၤလၢသုးရ့ၣ်, အသုဝဲအိၣ်ဒီးတၢ်ဟူးတၢ်ဂဲၤထီဘိန့ၣ်လီၤ. တဘျီညါအံၤန့ၣ်ဒီး တဲဝဲဒၣ်လၢပပှၤတကပၤန့ၣ်ဒုး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တအိၣ်ဘၣ်, ဒီးကစၢ်ယွၤဘျုးလီၤ, ပမ့ၢ်တဲညီလိၤလိၤ. အဝဲန့ၣ်ဒီး ဒိဃာ်ဝဲဒၣ်ဒီးပယီၤသုးအသံသ့ၣ်တဖၣ်အဂီၢ်က့ၤဒီး ဖီၣ်လီၤလၢ YouTube ပူၤဒုးတန့ၢ်ဘၣ်. ယၤဒီး တဲထးခိၣ်ကညီတမူတကိးသ့ၣ်တဖၣ် ယကအံၤလီၤ အဲၣ်ဒိးကွၢ်လၢက့ၤ ဖီၣ်လီၤတဘူၣ်ဘၣ်. ပှၤအဝဲတၢ်သ့ၣ်တဖၣ်န့ၣ် အတၢ်သိၣ်တၢ်သီဃံးမး, လိၤတလီၤဝဲပံးဝဲန့ၣ် channel ဒုးကမၣ်လၢာ်ကၠီ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တထီဘၣ်တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.